စံးဘျုးက့ၤကစၢ်ယွၤ ဘျုးဖှိၣ်ဒိၣ်အါလီၤ. က့ၤသဆံးမနၤ ကညီဘျၢထံခရံာ်တၢ်အိၣ်ဖှိၣ်, မ့ၢ်စ့ၢ်ကီးပကီၢ်တၢ်အိၣ်ဖှိၣ်ဒီးမ့ၢ်ပမိၢ်တၢ်အိၣ်ဖှိၣ်တဖုလီၤ. ပတၢ်ဘၣ်ဒိဘၣ်ဒွါတဖၣ်လၢကီၢ်တၢ်ဖံးတၢ်မၤ, ဒ်ပအိၣ်ဒီးပပၢ်သရၣ်ဒိၣ်လွဲၢ်ထူ ဒီးပပၢ်သရၣ်ဒိၣ်ထွန်းသန်းတဖၣ်န့ၣ် ပမၤသကိးတၢ်လၢပကီၢ်ကျဲးစၢးကြၢးတဘျုးနံၣ်, တုၤလၢတနံၤလၢကီၢ်တၢ်ဖံးတၢ်မၤဒၣ်လဲာ်န့ၣ် ပမၤသကိးဘၣ်တၢ်, အိၣ်ဒီးပစံးဘျုးက့ၤကစၢ်ယွၤဒိၣ်အါလီၤ. ဒီးပမိၢ်တၢ်အိၣ်ဖှိၣ်တဖုအံၤန့ၣ် လၢအပူၤကွံာ် တၢ်ဘါသရိာ်အလီၢ်လံၤအခါန့ၣ် ယဟဲတုၤပူၤ ဖဲန့ၣ်ပပၢ်သရၣ်ဒိၣ်စ့မီၤ ဒီးဖဲန့ၣ်ပကိလွဲၢ်ပဖုသရၣ်ဒိၣ်လွဲၢ်ထူတဖၣ် နုာ်လီၤမၤသကိးတၢ်ဖဲန့ၣ်အကတီၢ်, ဒီးမ့မ့ၢ်လၢတၢ်ဘှီထီၣ်တၢ်ဘါသရိာ်ဖးဒိၣ်တဖျၢၣ်အံၤဒုန့ၣ် ယတဟဲတုၤနီတဘျီဒံးဘၣ်. ပတၢ်ဘၣ်ဒိဘၣ်ဒွါ ပနုာ်လီၤဟးထီၣ်လၢပဒူၣ်ဖိထၢဖိဖဲအံၤ, ပလဲၤဘၣ်ဖဲသရိာ်ကပၤဖဲအံၤလီၤ. မ့ၢ်လဲၤတုၤဖဲသရိာ်ကပၤဖဲန့ၣ် ယမၤလီၤယစုဒံး အဝဲန့ၣ်ပဟ့ၣ်တၢ်ယူးယီၣ် ဆူက့ၤသဆံးမနၤတၢ်အိၣ်ဖှိၣ်တၢ်ဘါသရိာ်, မ့မ့ၢ်တခီ အဝဲတဘျီဒုန့ၣ်မ့ၢ်စ့ၢ်ကီး ပဟဲတုၤ, ယဟဲတုၤဘၣ်လၢအပူၤလီၤတံၢ်လီၤဆဲးတကးဒံးဘၣ်န့ၢ်ဘၣ်တၢ်ဆၢကတီၢ်ခွဲးယာ်, ခီဖျိလၢပပၢ်သရၣ်ဒိၣ်လွဲၢ်ထူအတၢ်ကွဲမုာ်ပှၤ, အတၢ်ကွဲမုာ်ယၤ, ခီဖျိလၢပ KPTF လံာ်စီဆှံကၠိ, အိၣ်ဒီးကၠိသရၣ်သရၣ်မုၣ်လွံၢ်ဂၤလၢကဟ့ၣ်န့ၢ်အါထီၣ်တၢ်ပာ်စုတၢ်ရဲၣ်တၢ်ကျဲၤတသရၢၣ်ဃီန့ၣ်, ယဟဲတုၤဘၣ်ဖဲအံၤ, ဒီးအဝဲစ့ၢ်ကီး ကွဲမုာ်ယၤလၢတၢ်ဟ့ၣ်တၢ်ကစီၣ်အဃိဒီး, စံးဘျုးက့ၤကစၢ်ယွၤ, စံးဘျုးက့ၤပပၢ်သရၣ်ဒိၣ်လွဲၢ်ထူဒီးတၢ်အိၣ်ဖှိၣ်ခိၣ်နၢ်, ဒီးတၢ်အိၣ်ဖှိၣ်ဖိတဖၣ်ကိးဂၤဒဲး လၢဟဲဘူၣ်သကိးဘါသကိးတၢ်န့ၣ်လီၤ. ဒီးဟဲတုၤဖဲမိၢ်တၢ်အိၣ်ဖှိၣ်တဖုဒီး ပဟဲထံၣ်ဘၣ် ပဒီပုၢ်ဝဲၢ်တဖၣ်, ပဒူၣ်ဖိထၢဖိတဖၣ်, ပတံၤပသကိးတဖၣ်, မိၢ်ပၢ်ဖံဖု, သူၣ်က့သးပှၢ်, သူၣ်ဘီၣ်သးစၢ်, ဖိဒံဖိသၣ်အါမး, အဃိဒီးမ့ၢ်တၢ်သးခုတၢ်ဂံၢ်တၢ်ဘါလၢယဂီၢ်စ့ၢ်ကီးန့ၣ်လီၤ. ဒီးတနွံညါအံၤတၢ်ဂ့ၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်, ဒ်ပဝဲပှၤကညီဘျၢထံခဝ့ၡၢၣ် အိၣ်ဒီးတၢ်တိာ်ထူလၢတနံၤညါအံၤန့ၣ် ထိၣ်ဟူးထိၣ်ဂဲၤ တၢ်သးခုကစီၣ် တဘျီဃီစ့ၢ်ကီးန့ၣ် တၢ်ဂ့ၢ်ဝဲန့ၣ်ကမ့ၢ် ပကီၢ်တကူၣ်တၢ်အိၣ်ဖှိၣ်သကိးတၢ်အိၣ်ဖှိၣ်အ motto လီၤ. ဖဲပကီၢ်တကူၣ် home mission အမုၢ်နံၤစ့ၢ်ကီးန့ၣ် ယနာ်လၢတၢ်လီၢ်တၢ်အိၣ်ဖှိၣ်အံၤစ့ၢ်ကီးန့ၣ် ပအိၣ်ဒီးခၢၣ်စး လၢကဟဲဒီးစံၣ်တဲၤတဲလီၤတ့ၢ်လံ ကစၢ်ယွၤအကလုၢ်ကထါဘၣ်ဃးဒီးထိၣ်ဟူးထိၣ်ဂဲၤတၢ်သးခုကစီၣ်စ့ၢ်ကီးန့ၣ်လီၤ. ဒီးအဃိဒီးတၢ်ဂ့ၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်န့ၣ် ယအဲၣ်ထုးလီၤက့ၤအခီပညီလၢပယီၤကျိာ် ဧဝံဂေလိအမှုတော်များကို လုပ်ဆောင်ခြင်း တၢ်ထိၣ်ဟူးထိၣ်ဂဲၤမ့ၢ်နီၤ. အဃိဒီးလံာ်စီဆှံတၢ်ဘၣ်ထွဲဒုးအိၣ်ဝဲဒၣ်လွံၢ်တီၤ, ဒီးလွံၢ်တီၤနာ်သက့ဒီး ယမ့ၢ်ပဒီပုၢ်ဝဲၢ်မုၣ်သရၣ်မုၣ်ဖးဖျါထီၣ်ဒၣ်ခံတီၤလီၤ. အဃိဒီးတၢ်ကတိၤလၢညါန့ၣ် တၢ်လၢသုးမုၢ်သံၣ်ဘိတဖၣ် ဘၣ်တၢ်မၤဆူၣ်ထီၣ်အဝဲသ့ၣ်အသး, ဘၣ်တၢ်ဆှၢက့ၤအဝဲသ့ၣ်အတၢ်အိၣ်မူလၢတၢ်ဒုးတၢ်ယၤန့ၣ် မ့ၢ်ဒၣ်တၢ်သးဝံၣ်လီၤ. ဒီးပဝဲတၢ်အိၣ်ဖှိၣ်ကိးဖုဒဲးစ့ၢ်ကီး ပအိၣ်ဒီးခဝ့ၡၢၣ် motto, ဒီးပအိၣ်စ့ၢ်ကီးဒီးခီဖျိ motto တၢ်သးဝံၣ်တဖၣ်, တၢ်သးဝံၣ်တဖၣ်အံၤန့ၣ် မ့ၢ်စ့ၢ်ကီးတၢ်လၢအထိၣ်ဟူးထိၣ်ဂဲၤပှၤ လၢတၢ်သးခုကစီၣ်အတၢ်ဖံးတၢ်မၤ, တၢ်စူၢ်တၢ်နာ်ကစၢ်သးဘိယွၤအပူၤန့ၣ်လီၤ. ဒ်န့ၣ်အသိးတုၤမ့ၢ်တၢ်သးဝံၣ်လၢအသီၣ်ထီၣ်တယုၢ်အံၤ, တုၤမ့ၢ်ကွဲၤတဖၣ်သီၣ်ထီၣ်, တၢ်ဒ့တဖၣ်သီၣ်ထီၣ်န့ၣ် ကဲသုးမုၢ်သံၣ်ဘိ ဒီးသုးခိၣ်သုးနၢ်တဖၣ်န့ၣ် ထွဲထီၣ်အခီၣ်, ထွဲထီၣ်အစုဃုဃု လၢတၢ်သူၣ်ဖှံသးညီအပူၤလီၤ. ကဘၣ်လဲၤဆူတၢ်ဒုးအပျီဧါ, တပျံၤဘၣ်. ကဘၣ်သံဧါ, တပျံၤဘၣ်. ကျိသၣ်မျိာ်သၣ်စ့ၢ်ကီးတပျံၤဘၣ်. ဘၣ်မနုၤအဃိလဲၣ်, အဝဲမ့ၢ်တၢ်သးဝံၣ်ထိၣ်ဟူးထိၣ်ဂဲၤ အဝဲသ့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပဝဲပှၤကညီဘျၢထံခဝ့ၡၢၣ်စ့ၢ်ကီးန့ၣ် တဘျီနံၣ်ကယၤ ခးနၣ် 2000 န့ၣ် ပအိၣ်စ့ၢ်ကီးဒီး motto ပှၤကညီလၢခရံာ်အဂီၢ်လၢခးနၣ် 2000, ဒီးပအိၣ်ဒီးတၢ်တိာ်ဖဲန့ၣ် ဒ်တၢ်တိာ်အသိး, ဒ် motto တၢ်သးဝံၣ်အိၣ်အသိးန့ၣ် ကအဲၣ်ဘၣ်တၢ်သးဝံၣ်အီၤလၢပှၤကညီဘျၢထံခဝ့ၡၢၣ်အပူၤ လၢတၢ်အိၣ်ဖှိၣ်ကိးဖှိၣ်ဒဲးလီၤ. ဒီးတုၤလၢ 221 န့ၣ် တၢ်သးဝံၣ် 221 အ motto ဟဲပၢၢ်ထီၣ်ကဒီး, ဒီးပဝဲပသးဝံၣ်လၢတၢ်သူၣ်ဆူၣ်သးဂဲၤ လၢတၢ်အိၣ်ဖှိၣ် လၢပှၤကညီဘျၢထံခဝ့ၡၢၣ်တဖၣ်အပူၤန့ၣ်လီၤ. ဒီးယအိၣ်လၢတၢ်အိၣ်ဖှိၣ်န့ၣ် ယသံကွၢ် သုသးဝံၣ် 221 န့ၣ်, 221 တၢ်သးဝံၣ် ထိၣ်ဟူးထိၣ်ဂဲၤသုမနုၤလဲၣ်. တၢ်အိၣ်ဖှိၣ်ဖိအါဂၤ တၢ်တထိၣ်ဟူးထိၣ်ဂဲၤပသးနီတမံၤဘၣ်လၢၤ. အါတက့ၢ် မ့ၢ်ဘၣ်သးဝံၣ်ဒီးသးဝံၣ်, မ့ၢ်ဘၣ်ဂဲၤဆၢထၢၣ်ဒီးဆၢထၢၣ်လီၤ. ဒီးတၢ်လၢပဒိးတဲန့ၣ် မ့ၢ် motto တၢ်သးဝံၣ်န့ၣ် မ့ၢ်စ့ၢ်ကီးတၢ်လၢအထိၣ်ဟူးထိၣ်ဂဲၤပှၤ. တနံၤစ့ၢ်ကီးန့ၣ် ပအိၣ်ဒီးတၢ်သးဝံၣ်တဖၣ်လၢအထိၣ်ဟူးထိၣ်ဂဲၤပှၤ ခီဖျိလၢကဲပတၢ်အိၣ်မူပူၤ, အဝဲမ့ၢ်စ့ၢ်ကီးတၢ်သူၣ်ဝံၣ်သးဆီလၢအထိၣ်ဟူးထိၣ်ဂဲၤပှၤန့ၣ်လီၤ. ဒီးလံာ်စီဆှံလွံၢ်တီၤအကျါန့ၣ်မ့ၢ် အခီၣ်ထံးတတီၤန့ၣ် ဖံလံးပံးအဆၢဒိၣ် 1 အဆၢဖိ 12 အဝဲစီၤပီလူးအတၢ်ကတိၤ စီၤပီလူးအတၢ်ကွဲး တၢ်မၤအသးလၢယၤအံၤကဲထီၣ်ကဒါက့ၤလံလၢတၢ်မၤတၢ်သးခုကစီၣ်လံ. စီၤပီလူးတၢ်အိၣ်မူတၢ်ကွၢ်ဆၢၣ်မဲာ် အိၣ်ဒီးတၢ်ကီတၢ်ခဲ အိၣ်ဒီးတၢ်နးတၢ်ဖှီၣ်အါမံၤလီၤ. နာ်သက့ဒီးစီၤပီလူးတဲဝဲဒၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်တဖၣ်န့ၣ် မ့ၢ်တၢ်လၢအဆီၣ်ဖျါထီၣ်တၢ်သးခုကစီၣ်, မ့ၢ်လၢအဆီၣ်ဖျါထီၣ်အတၢ်အိၣ်မူလၢကမၤတၢ်သးခုကစီၣ်လီၤ. အဃိဒီး ဖံလံးပံးအဆၢဒိၣ် 1 အဆၢဖိ 12 န့ၣ် ယထုးထီၣ်က့ၤအခီပညီ အဝဲန့ၣ် မၤထူရၤတၢ်ဒုးအတၢ်ကိး, တၢ်ဒုးအတၢ်ကိး, မၤထူရၤအံၤ တိုက်ပွဲခေါ်သံ, တိုက်ပွဲခေါ်သံ. ဒီးခံတီၤတတီၤန့ၣ် မၤတၢ်အဆၢဒိၣ် 20 ဆၢဖိ 24 လၢပသရၣ်မုၣ်ဖးဖျါတ့ၢ်လံ. အဝဲစ့ၢ်ကီးမ့ၢ်စီၤပီလူးအတၢ်ကွဲး ဘၣ်ဃးဒီးတၢ်သးခုကစီၣ်အတၢ်ဖံးတၢ်မၤအဃိန့ၣ် သးမ့ၢ်ဘၣ်ကွၢ်ဆၢၣ်မဲာ် တၢ်မနုၤဂ့ၤမနုၤဂ့ၤန့ၣ် လၢသးနီၢ်သးကစၢ်သးနီၢ်ခိသးသးသမူဒၣ်လဲာ်န့ၣ် သးတပာ်တၢ်နီတမံၤဘၣ်. သးတပာ်တၢ်နီတမံၤဘၣ်. လၢတၢ်သးခုကစီၣ်အဃိန့ၣ် သးမ့ၢ်ဘၣ်သံဒီးသးကသံ, သးမ့ၢ်ဘၣ်မၤဒီးသးကမၤ, သးမ့ၢ်ဘၣ်တူၢ်ဒီးသးကတူၢ်လီၤ. အဃိဒီး လံာ်စီဆှံတဆၢန့ၣ် ယထုးထီၣ်အခီပညီ မၤထူရၤအံၤ ကြေညာစာတမ်း, မၤထူရၤအတၢ်ကိးသတြီထီၣ်, အတၢ်ကိးသတြီထီၣ်. ဒီးခံစီၤပၤအဆၢဒိၣ် 4 အဆၢဖိ 24 အံၤန့ၣ် အဝဲဘၣ်ဃးဒီးၡူန့ၣ်မုၣ်တဂၤအဂ့ၢ်အကျိၤလီၤ. တဲဝဲဒၣ်အပျဲၢ်အဘီၣ်, ဒီးတဲဝဲဒၣ်အခ့အပှၤန့ၣ်, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဘၣ်ဒီး မၤစၢ်လီၤနတၢ်တဂ့ၤ. အဝဲန့ၣ်ယထုးထီၣ်အခီပညီ မၤထူရၤအံၤ အမိန့်နာခံခြင်း. ဒီးလၢလွံၢ်တီၤတတီၤန့ၣ် ခံကရံၣ်သူးအဆၢဒိၣ် 9 အဆၢဖိ 6 န့ၣ် ပှၤလၢအဖှံတၢ်စှၤန့ၣ် ကကူးတၢ်စှၤ, ပှၤလၢအဖှံတၢ်အါန့ၣ် ကကူးတၢ်အါလီၤ. အဝဲဒုးယပာ်က့ၤဒၣ် မၤထူရၤအံၤ ရိတ်သိမ်းခြင်း, မၤထူရၤအတၢ်ကူးက့ၤ တၢ်ဆိၣ်ဂ့ၤတဖၣ်လီၤ. အဃိဒီးလၢတၢ်ဂ့ၢ်မိၢ်ပှၢ် ထိၣ်ဟူးထိၣ်ဂဲၤတၢ်သးခုကစီၣ်န့ၣ် ပကမၤလိသကိးတၢ်နီၤဖးဖိခံတီၤလီၤ. တၢတမံၤန့ၣ် ပပှၤကလုာ်ဒီးတၢ်သးခုကစီၣ်, ပပှၤကလုာ်ဒီးတၢ်သးခုကစီၣ်မး ထံဂၤကီၢ်ဂၤ ဟဲနုာ်လီၤဆူပထံပကီၢ်ပူၤန့ၣ် ဟဲနုာ်လီၤတၢ်ဂ့ၢ်သၢမံၤ. တၢ်ဂ့ၢ်တၢတမံၤန့ၣ် အဝဲသ့ၣ်ဟဲနုာ်လီၤဆူပထံပကီၢ်န့ၣ် လၢထံဂ့ၢ်ကီၢ်ဂ့ၢ် နိုင်ငံရေး, ဒီးခံမံၤတမံၤန့ၣ် မုၢ်ကျိၤဝဲၤကွာ် စီးပွားရေး, သၢမံၤတမံၤန့ၣ် ဟဲနုာ်လီၤဆူပထံပကီၢ်န့ၣ် ဘၣ်ဃးဒီးတၢ်သးခုကစီၣ်သူၣ်ဂ့ၢ်သးကျိၤန့ၣ်လီၤ. အဃိဒီးပမ့ၢ်ကွၢ်က့ၤ လၢပှၤဟဲနုာ်လီၤဆူပထံပကီၢ်ပူၤန့ၣ် ပသရၣ်ယူဒၤသၣ် ဟဲတုၤလၢပထံပကီၢ်ဖဲ 1000 ခီဖျိအဝဲဟဲနုာ်လီၤ ဖဲပထံပကီၢ်န့ၣ် အဝဲဟဲဟ့ၣ်လီၤအသး, ဒီးဟ့ၣ်လီၤအသးဒိၣ်ဒိၣ်အါ 1813 လါယူၤလံ 13 သီန့ၣ်, ဒီးဟဲနုာ်လီၤဖဲန့ၣ်မး, ဒီးတုၤအဝဲဟဲနုာ်လီၤဝံၤဒီး ဒီးဖုသၣ်ဖၠူၣ်ဒိးဘျၢထံန့ၣ် 1828 လါမ့ၤ 16 သီ, အဃိဒီး သရၣ်ဒိၣ်ယူဒၤသၣ်ဟဲနုာ်လီၤဝံၤ 15 နံၣ်မး ပဖုသၣ်ဖၠူၣ်ဒိးဘျၢထံန့ၣ်လီၤ. အဃိဒီးတၢ်လၢယအဲၣ်ဒိးကွၢ်ကဒါက့ၤအီၤန့ၣ် ပသရၣ်ဒိၣ်ယူဒၤသၣ်ဟဲနုာ်လီၤလၢပထံကီၢ်ပူၤန့ၣ် ပှၤလၢအနာ်ကစၢ်ယ့ၣ်ၡူးခရံာ်အဆိကတၢၢ်န့ၣ် မ့ၢ်ဒၣ်အူနီၤလီၤ. မ့ၢ်ပယီၤဘျၢထံခရံာ်ဖိတဂၤလီၤ. အဝဲအဆိကတၢၢ်လီၤ. ဒီးမ့မ့ၢ်ပ အဝဲန့ၣ် 6 နံၣ်မး, မ့မ့ၢ်ဖုသၣ်ဖၠူၣ်အီၤန့ၣ် 15 နံၣ်မး အဝဲဒိးစၢၤဒိးဘျၢထံ. အဃိဒီးယကွၢ်ကဒါက့ၤန့ၣ်မး တနံၤညါအံၤ ပဝဲပှၤကညီဘျၢထံခဝ့ၡၢၣ်အပူၤန့ၣ် ကီၢ်အိၣ်ဘ့ၣ် 20, ဒီးတၢ်အိၣ်ဖှိၣ်အိၣ်ဝဲဒၣ် 1921 ဖှိၣ်လံ. 1921 ဖှိၣ် အဝဲန့ၣ်လၢပဝဲပှၤကညီဘျၢထံခဝ့ၡၢၣ်အပူၤ, ယကွၢ်ကဒါက့ၤလၢယသုးကွၢ် မြန်မာနှစ်ခြင်း န့ၣ်, မြန်မာနှစ်ခြင်း အခဲအံၤန့ၣ် တၢ်အိၣ်ဖှိၣ်အိၣ်ပှဲၤဖှိၣ်လဲၣ်. အဝဲသ့ၣ်တဲဒၣ်အိၣ်ဒီး 161 ဖှိၣ်လီၤ. 161 ဖှိၣ်လီၤ. အဃိဒီးပမ့ၢ်ကွၢ်က့ၤန့ၣ် ခီဖျိတၢ်ဘၣ်ထွဲဒီးတၢ်သးခုကစီၣ်တၢ်ဖံးတၢ်မၤန့ၣ် ပဖုသၣ်ဖၠူၣ် မၤတ့ၢ်တၢ်သးခုကစီၣ်ထဲလဲၣ်, မၤတ့ၢ်ဝဲထဲလဲၣ်, အဝဲန့ၣ်ပထံၣ်ဘၣ်စ့ၢ်ကီးန့ၣ်လီၤ. လၢဖုသၣ်ဖၠူၣ် မၤတၢ်သးခုကစီၣ်အဃိဒီး ဒ်မ့ၢ်ပပှၤကလုာ် ပပၢ်သးပပၢ်ဖးဒိၣ်တဂၤအသိးန့ၣ် အဝဲဟ့ၣ်လီၤအသးလၢတၢ်သးခုကစီၣ်အဃိဒီး တၢ်လၢအပိာ်ထွဲထီၣ်တၢ်သးခုကစီၣ်အခံလၢပပှၤကလုာ်န့ၣ် တၢတမံၤန့ၣ် ခီဖျိလၢဖုသၣ်ဖၠူၣ်စူၢ်က့ၤနာ်က့ၤကစၢ်ခရံာ် ဒီးမၤတၢ်သးခုကစီၣ်အဃိဒီး ကညီတၢ်စံၣ်စိၤတဲစိၤဟဲက့ၤဖျါထီၣ်, ဒီးခံမံၤတမံၤန့ၣ် ပှၤကညီအလံာ်လီၤမၢ်တဖၣ်န့ၣ် ဟဲက့ၤအိၣ်ထီၣ်က့ၤ, သၢမံၤတမံၤန့ၣ် ပှၤကညီဘျၢထံခရံာ်ဖိတၢ်ဘူၣ်တၢ်ဘါတဖၣ်န့ၣ် ဂုၤထီၣ်ပသီထီၣ်ဝဲဒၣ်. အဃိဒၣ်လၢအပူၤကွံာ်ဘၣ်တၢ်တဲဝဲဒၣ် လၢတၢ်စံၣ်စိၤတဲစိၤန့ၣ် ကယံာ်ယဲ ဆ့ယဲ ပပှၤကလုာ်န့ၣ် ဘၣ်အိၣ်လၢမံခိၣ်သိၣ်လာ် တီကၠိၣ်အိၣ်ကၠါ ဒီးတၢ်အိၣ်မူအပတီၢ်တဖၣ်န့ၣ် စံးဝဲစှၤဝဲ, မ့ၢ်ထံၣ်ပှၤတစဲးန့ၣ် ပျံၤတၢ်ဖုးတၢ်, မ့ၢ်ထံၣ်ပှၤစီဆှံန့ၣ် အဝဲသ့ၣ်ဘၣ်အိၣ်ခူသူၣ်အသး, အဝဲမ့ၢ်စ့ၢ်ကီးဘၣ်တၢ်ပာ်ဖျါလၢကယံာ်ယဲ ဆ့ယဲ, နာ်သက့ဒီးလၢတၢ်သးခုကစီၣ်အဃိဒီး ပပှၤကလုာ်အတၢ်အိၣ်မူအတၢ်လဲၤခီဖျိတနံၤညါအံၤန့ၣ် ဒ်ပတဲလၢထးအသိးလီၤ. ပှၤကညီဘျၢထံခဝ့ၡၢၣ်ကီၢ်အဘ့ၣ်အိၣ် 20, ခဝ့ၡၢၣ်တၢ်အိၣ်ဖှိၣ် 1921 ဖှိၣ်, အဝဲန့ၣ်မ့ၢ်လၢဖုသၣ်ပျုၢ် မၤတၢ်သးခုကစီၣ်ဒီး တုၤလီၤလၢပပှၤကလုာ် ဒီးပပှၤကညီ လၢတၢ်သးခုကစီၣ်အဃိန့ၣ် ပအိၣ်ဒီးအိၣ်မူအိၣ်ဖျါထီၣ်က့ၤစ့ၢ်ကီးန့ၣ်လီၤ. တနံၤညါအံၤပမိၢ်တၢ်အိၣ်ဖှိၣ်အံၤစ့ၢ်ကီးန့ၣ် ပသ့ၣ်ညါလီၤ. ခီဖျိလၢပသရၣ်ဒိၣ် ဒီးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဖၣ်န့ၣ် မၤတၢ်သးခုကစီၣ်လၢတၢ်လီၢ်အါတီၤလီၤ. ဒီးလၢတၢ်ဘိးဘၣ်သ့ၣ်ညါန့ၣ် ပပၢ်တၢ်အိၣ်ဖှိၣ်သရၣ်ဒိၣ်အဝဲတဲတ့ၢ်လံ တၢ်သးခုကစီၣ်အတၢ်ဖံးတၢ်မၤလၢ ကလဲၤဝဲ ကမၤဝဲ ဒီးမၤတ့ၢ်ဝဲတဖၣ် အဝဲမ့ၢ်လၢတၢ်သးခုကစီၣ်အဃိဒီး ပပှၤကလုာ်ပတၢ်အိၣ်မူ ပတၢ်အိၣ်ဖျါန့ၣ် တနံၤညါအိၣ်ဖျိအိၣ်ဖျါဝဲဒၣ်လၢ တၢ်သးခုကစီၣ်အဃိလီၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိဒီးတၢ်သးခုကစီၣ် အတၢ်ဂ့ၢ်မိၢ်ပှၢ်န့ၣ်မတၤလဲၣ်. တၢ်သးခုကစီၣ်အတၢ်မ့ၢ်တၢ်တီန့ၣ်မတၤလဲၣ်. တၢ်သးခုကစီၣ်အတၢ်မ့ၢ်တၢ်တီန့ၣ် မ့ၢ်ဒၣ်ကစၢ်သးဘိယ့ၣ်ၡူးခရံာ်လီၤ. အဃိဒီး လူၤကၣ်အဆၢဒိၣ် 2 အဆၢဖိ 10, ယစံးဘၣ်သုလၢတၢ်သးခုဖးဒိၣ်အကစီၣ်, ဒီးဖဲန့ၣ်န့ၣ် ပှၤကွၢ်သိတဖၣ်န့ၣ် အိၣ်လၢပှၢ်လၢ်ကျါ, ဒီးဖဲန့ၣ်မူခိၣ်ကလူးဟဲတဲဘၣ်အဝဲသ့ၣ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ်, အကကဲထီၣ်လၢပှၤဟီၣ်ခိၣ်ဖိခဲလၢာ်အဂီၢ်, ဒီးအကတီၢ်ဖဲန့ၣ်န့ၣ် ပသ့ၣ်ညါလၢပှၤကွၢ်သိတဖၣ်အတၢ်အိၣ်မူန့ၣ် မ့ၢ်တၢ်အိၣ်မူပတီၢ်မုၢ်ဖိတဖၣ်, အိၣ်ဒီးတၢ်ဂိၢ်တၢ်ခုၣ်အကတီၢ်, အိၣ်ဒီးတၢ်ပျံၤတၢ်ဖုးအကတီၢ်, အိၣ်ဒီးတၢ်အိၣ်မူအပတီၢ်လၢအိၣ်ဒီးအဖုၣ်အဃိဒီး ဘၣ်သ့ၣ်သ့ၣ်အဝဲသ့ၣ်ကပျံၤတၢ်ဖုးတၢ်, ကဘၣ်ယိၣ်ဘၣ်ဘှီဒၣ်. တုၤမ့ၢ်မူခိၣ်ကလူးတဲဝဲဒၣ် ယစံးဘၣ်သုလၢတၢ်သးခုဖးဒိၣ်အကစီၣ်အဆၢကတီၢ်န့ၣ် ပသ့ၣ်ညါလၢခီဖျိပှၤကွၢ်သိတဖၣ်န့ၣ် သူၣ်ခုသးခုဝဲဒၣ်, တပျံၤတဖုးတၢ်လၢၤဘၣ်. အဝဲတၢ်သးခုကစီၣ်အတၢ်မ့ၢ်တၢ်တီ ခီဖျိလၢကစၢ်ယ့ၣ်ၡူးခရံာ်အဃိလီၤ. လံာ်လူၤကၣ်အဆၢဒိၣ် 24 အဆၢဖိ 40 န့ၣ် အဝဲကစၢ်ယ့ၣ်ၡူးခရံာ် ဒုးနဲၣ်အစုလၢ်ဒီးအခီၣ်လာ်လၢအပျဲၢ်အဘီၣ်တဖၣ်, ဒီးပသ့ၣ်ညါလီၤ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဘၣ်တၢ်ဖီၣ်အီၤ ဘၣ်တၢ်မၤသံအီၤလၢထူၣ်စုညါအလိၤ, ဒီးဘၣ်တၢ်ခူၣ်လီၤဘျၢကွံာ်အီၤ သၢသီပှဲၤထီၣ်န့ၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤလီၤ. လၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဃိဒီး ပသ့ၣ်ညါလၢတၢ်မၢဖိတဖၣ်န့ၣ် အိၣ်ဒီးတၢ်စူၢ်တၢ်နာ်အဂၢၢ်အကျဲ, ဒီးဖဲကစၢ်ယ့ၣ်ၡူးခရံာ်ဘၣ်တၢ်ခူၣ်လီၤအဆၢကတီၢ်, ကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်လၢထူၣ်စုညါအလိၤဆၢကတီၢ်န့ၣ် တၢ်မၢဖိတဖၣ်န့ၣ်က့ၤလံ က့ၤဆူအတၢ်လီၢ်တၢ်ကျဲတဖၣ်လံ. အတၢ်စူၢ်တၢ်နာ်တဖၣ်န့ၣ် ပမ့ၢ်ဘၣ်တဲန့ၣ် ဝံၤဒၣ်လဲာ်ကဟါမၢ်လံ. နာ်က့ဒီးဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဆၢကတီၢ်န့ၣ် မ့ၢ်အဝဲသ့ၣ်န့ၢ်က့ၤ ခီဖျိလၢတၢ်အုၣ်က့ၤခီၣ်က့ၤ ခီဖျိကစၢ်ယ့ၣ်ၡူးခရံာ် လၢအတၢ်ဂဲၤဆၢထၢၣ်သမူထီၣ်က့ၤအဃိန့ၣ်လီၤ. အဃိဒီးတၢ်ကွဲးဖိတဘီလၢယတဲစ့ၢ်ကီးလီၤ. တဲဝဲဒၣ် ရှင်ပြန်ထမြောက်ခြင်း မရှိခဲ့လျှင် လက်ဝါးကပ်တိုင်သည် အဓိပ္ပာယ်မရှိပါ။ ရှင်ပြန်ထမြောက်ခြင်းနှင့် ကင်းသော လက်ဝါးကပ်တိုင်သည် ဆွေးမြေ့ဆုံးရှုံးခြင်းသာ ဖြစ်လိမ့်မည်။ ခရစ်တော်၏ သင်္ချိုင်းမှ သင်္ချိုင်းသည် ခရစ်တော်၏ ခန္ဓာသည် သင်္ချိုင်းမှာ ရှိခဲ့လျှင် ဝမ်းမြောက်ဖွယ် သတင်းဆိုတာ မရှိဘူး။ ဓမ္မသစ်ကျမ်းသည် ယုတ်ပုံပြင်ဖြစ်ပြီး ခရစ်ယာန်ဘာသာသည် ဒဏ္ဍာရီသာ ဖြစ်ပါလိမ့်မယ်။ သန်းပေါင်းများစွာသော သေသူရှင်သူ ခရစ်ယာန်များသည် ကြောက်မက်ဖွယ်ရာ လိမ်လည်မှုခြင်း၏ လှည့်ဖြားခြင်းကို ခံရသူများ ဖြစ်ပါလိမ့်မည်။ ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤန့ၣ် ထူၣ်စုညါမ့ၢ်ဂ့ၤ, တၢ်သးခုကစီၣ်မ့ၢ်ဂ့ၤ, ပဝဲပှၤခရံာ်ဖိမ့ၢ်ဂ့ၤန့ၣ် အဝဲအံၤ တၢ်သးခုကစီၣ်လၢပဂီၢ်န့ၣ် တအိၣ်ဘၣ်. မ့ၢ်လၢပကစၢ်ယ့ၣ်ၡူးခရံာ်န့ၣ် ဂဲၤဆၢထၢၣ်သမူထီၣ်က့ၤအဃိဒီး ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်သးခုကစီၣ်အတၢ်မ့ၢ်တၢ်တီအဃိဒီး တနံၤညါအံၤ ပဝဲကညီတကလုာ် ဒီးပမူလၢတၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးန့ၣ်လီၤ. အဃိဒီး 1 ကရံၣ်သူး 15 အဆၢဖိ 14 န့ၣ် ခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး ကယဲၢ်တၢ်သးခုကစီၣ်န့ၣ် ပတဲအခီပညီတအိၣ်ဘၣ်. မ့ၢ်လၢတၢ်သးခုကစီၣ် မ့ၢ်ကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်တီအဃိဒီး တနံၤညါအံၤ တၢ်သးခုကစီၣ်အိၣ်ဒီးအတၢ်မူတၢ်ဂဲၤတဖၣ်န့ၣ်လီၤ. ဒီးယဖးဘၣ်တၢ်ကွဲးဒ်အံၤလီၤ. ပထမထောင်စုနှင့် ဥရောပနိုင်ငံများသည် ချမ်းသာကြွယ်ဝသောနိုင်ငံများ ဖြစ်တယ်။ ဒုတိယထောင်စုနှင့် အနောက်နိုင်ငံများသည် ချမ်းသာကြွယ်ဝသောနိုင်ငံများ ဖြစ်တယ်။ ဘၣ်မနုၤအဃိ ဥရောပနိုင်ငံ အနောက်နိုင်ငံ အဝဲသ့ၣ် ချမ်းသာကြွယ်ဝတဲ့နိုင်ငံ ဖြစ်ရသလဲ။ မ့ၢ်လၢအဝဲသ့ၣ်မၤတၢ်သးခုကစီၣ်အဃိလီၤ. ခဲအံၤပအိၣ်လၢ တတိယထောင်စုနှင့် တတိယထောင်စုန့ၣ်န့ၣ် ပှၤချမ်းသာကြွယ်ဝ ပှၤကဲဒိၣ်ကဲပှၢ်န့ၣ် ကမ့ၢ်မတၤလဲၣ်. ယအဲၣ်ဒိးကမ့ၢ်ဒၣ်ပပှၤကလုာ်, ပပှၤကလုာ် မ့ၢ်လၢပမၤတၢ်သးခုကစီၣ်အဃိလီၤ. အဃိဒီးပမၤတၢ်သးခုကစီၣ်န့ၣ်မ့ၢ် ပတဆံးလီၤစှၤလီၤနီတဘျီဘၣ်. ပတၢ်အိၣ်မူအတီစ့ၢ်ကီးတဖုၣ်လီၤနီတဘျီစ့ၢ်ကီးဘၣ်. အဃိဒီးပမၤတၢ်သးခုကစီၣ်အဃိဒီး ပတၢ်ဘၣ်ဘျုးဘၣ်ဖှိၣ်တဖၣ် တၢ်အိၣ်ဖှိၣ်တဖၣ် မူထီၣ်ဂဲၤထီၣ် ဒိၣ်ထီၣ်ထီထီၣ် လဲၤထီၣ်လဲၤထီၣ်ဝဲဒၣ် တုၤလၢတနံၤညါအံၤန့ၣ် မ့ၢ်လၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤဒီး တၢ်သးခုကစီၣ်ဒီးပပှၤကလုာ်, တၢ်သးခုကစီၣ်လၢဘၣ်တၢ်ထိၣ်ဟူးထိၣ်ဂဲၤလၢပပှၤကလုာ်အဃိဒီး ပပှၤကလုာ် ကညီဘျၢထံခရံာ်ဖိတၢ်အိၣ်ဖှိၣ်တဖၣ်န့ၣ် တစှၤလီၤနီတဘျီဘၣ်, အါထီၣ်ဂီၢ်ထီၣ်ဝဲဒၣ်. ပပှၤကညီဘျၢထံခရံာ်ဖိတဖၣ်န့ၣ် ဂုၤထီၣ်ပသီထီၣ်ဝဲဒၣ်. တၢ်အိၣ်ဖှိၣ်တဖၣ်န့ၣ် ဘှီထီၣ်တၢ်ဘါသရိာ်တဖၣ်ဖးဒိၣ်ဖးဒိၣ်, ဒီးဘျီၣ်ရိဖိတဖၣ်ဖးဒိၣ်ဖးဒိၣ်န့ၣ် မ့ၢ်ဒၣ်လၢပမၤတၢ်သးခုကစီၣ်အဃိဒီး ကစၢ်ယွၤဆိၣ်ဂ့ၤပှၤလီၤ. ဒီးပမ့ၢ်တမၤသးတၢ်သးခုကစီၣ်န့ၣ် ပတဘၣ်ဘျုးဘၣ်ဖှိၣ်ဘၣ်ဆိၣ်လၢကစၢ်ယွၤအဃိဒီး တနံၤညါအံၤ ပဝဲကညီဘျၢထံခရံာ်ဖိတဖၣ်န့ၣ် ပဘၣ်ဘျုးဘၣ်ဖှိၣ်လၢကစၢ်ယွၤန့ၣ် မ့ၢ်လၢပမၤတၢ်သးခုကစီၣ်အတၢ်ဖံးတၢ်မၤအဃိန့ၣ်လီၤ. ဒီးတၢ်နီၤဖးခံမံၤတမံၤလီၤ. 12 နၣ်ရံၣ်ဘၣ်လံ. တၢ်နီၤဖးခံမံၤတမံၤလီၤ. ဒီးတၢ်သးခုကစီၣ်န့ၣ် မ့ၢ်ပသွံၣ်ပထံ, ပသွံၣ်ပထံ. ဧဝံဂေလိအမှုတော်များသည် ကျွန်တော်တို့ရဲ့ အသွေးအသား, ဒီးပသွံၣ်ပထံ. ဒီးအဃိဒီးပတဲလၢထးလီၤ, စးထီၣ်လၢဖုသၣ်ဖၠူၣ်တူၢ်လိာ်တၢ်သးခုကစီၣ်, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, အဃိဒီးပဖံပဖုအစူၢ်က့ၤနာ်က့ၤကစၢ်ခရံာ် တုၤလၢပစိၤန့ၣ် တၢ်သးခုကစီၣ်န့ၣ် ပသွံၣ်ပထံလီၤ. ဒီးပသွံၣ်ပထံလီၤ. အဃိဒီးယဆိကမိၣ်ထီၣ်က့ၤ စးထီၣ်လၢ 1940 နံၣ်ဒီး တုၤလၢခဲအံၤန့ၣ်မ့ၢ်, ဒီးယကွၢ်ကဒါက့ၤ ပဝဲပှၤကညီတကလုာ်အတၢ်အိၣ်မူ ဘၣ်ဃးဒီး မုၢ်ကျိၤဝဲၤကွာ် စီးပွားရေးအရ ပပှၤကလုာ်အတၢ်အိၣ်မူအတၢ်ထီၣ်ဖီန့ၣ် တအိၣ်ထဲန့ၣ်ဘၣ်. ကျဲဒုးအိၣ်န့ၣ် ဘၣ်မနုၤအဃိလဲၣ်, တၢ်ဆီၣ်ဘံၣ်ဆီၣ်ဘၢပှၤကအိၣ်အဃိလီၤ. ဒီးဘၣ်ဃးဒီးထံအံၤကီၢ်အံၤစ့ၢ်ကီးန့ၣ် ပမ့ၢ်ကွၢ်န့ၣ် ဒ်န့ၣ်စ့ၢ်ကီးလီၤ, တအိၣ်ဖျိအိၣ်ဖျါဘၣ်. မ့မ့ၢ်လၢတၢ်သးခုကစီၣ်အတၢ်ဖံးတၢ်မၤန့ၣ် ပဝဲကညီဘျၢထံခရံာ်ဖိန့ၣ် ပမ့ၢ်တဲန့ၣ် တစ်ဖက်ကမ်းခ၊ တစ်ဖက်ကမ်းခ, တၢ်လၢတစ်ဖက်ကမ်းခအခီပညီန့ၣ်မ့ၢ် ယသံကွၢ်သရၣ်မုၣ်ဖးဒိၣ်တဂၤ, တစ်ဖက်ကမ်းခအခီပညီမ့ၢ်တၢ်မနုၤလဲၣ်. အဝဲတဲဒၣ် ပညာတစ်ရပ်တွင် အပြီးတိုင်တတ်ကျွမ်းခြင်းန့ၣ်, အဃိဒီးလၢတၢ်သးခုကစီၣ်အဃိဒီးပပှၤကလုာ်အံၤန့ၣ် တၢ်သးခုကစီၣ်တကပၤန့ၣ် ယထံၣ်ဘၣ်လၢတစ်ဖက်ကမ်းခ, ဒီးပှၤလုၢ်တန့ၢ်ဘၣ်. ပှၤကညီဘျၢထံခွ့ရှဲၣ်ဘၣ်ဖဲကီၢ်ပသံၣ်မၠီမၠး, ဖဲန့ၣ် ကီၢ်ပယီၤဘျၢထံခွ့ရှဲၣ်အနဲၣ်ရွဲၣ်သဃဲၤ လဲၤရှဲတၢ်မၤဒီးတဲဝဲဒ်အံၤ, လၢကီၢ်ပယီၤဘျၢထံခွ့ရှဲၣ်အပူၤန့ၣ် ကညီခရံာ်ဖိခိၣ်နၢ်အိၣ်ဒီးဝး ခဲန့ၣ် နှစ်ခြင်းအသင်းချုပ်အပူၤန့ၣ် ကညီခရံာ်ဖိအိၣ်ဒီးဝး, အဝဲမ့ၢ်စ့ၢ်ကီးလၢတၢ်သးခုကစီၣ်အဃိလီၤ. ဒီးပမ့ၢ်ကွၢ်က့ၤလၢတၢ်သးခုကစီၣ်အဃိန့ၣ် တၢ်သးခုကစီၣ်န့ၣ် မ့ၢ်ပသွံၣ်ပထံအဃိန့ၣ်လီၤ. ပသွံၣ်ပထံအဃိလီၤ. အဃိဒီးတၢ်သးခုကစီၣ်အတၢ်ဖံးတၢ်မၤန့ၣ်မ့ၢ် ဒီး 2 တံၤမသ့းအဆၢဒိၣ် 2 အဆၢဖိ 9 န့ၣ် ယွၤအကလုၢ်ကထါတၢ်သးခုကစီၣ် တဘၣ်တၢ်စၢဃာ်အီၤဘၣ်. မ့မ့ၢ်လၢထံဂ့ၢ်ကီၢ်ဂ့ၢ်ဧါ, မ့မ့ၢ်လၢမုၢ်ကျိၤဝဲၤကွာ် ကဘၣ်တၢ်စၢဃာ်ပှၤအလီၢ်မ့ၢ်အိၣ်ဒၣ်ယဲန့ၣ် လၢတၢ်သးခုကစီၣ်အတၢ်ဖံးတၢ်မၤန့ၣ် တဘၣ်တၢ်စၢဃာ်အီၤဘၣ်. တၢ်သးခုကစီၣ်အတၢ်ဖံးတၢ်မၤန့ၣ် ထံဂ့ၢ်ကီၢ်ဂ့ၢ်ဧါ, တၢ်မနုၤလဲၣ်, တၢ်ကီတၢ်ခဲကအိၣ်ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် တၢ်သးခုကစီၣ်န့ၣ် တအိၣ်ပတုာ်နီတဘျီဘၣ်. တၢ်သးခုကစီၣ်န့ၣ်လဲၤအသးဒၣ်ထီဘိစ့ၢ်ကီးန့ၣ်လီၤ. အဃိဒီး ယွၤအကလုၢ်တၢ်သးခုကစီၣ်န့ၣ် မ့ၢ်ပသွံၣ်ပထံအဃိဒီး ဒ်သိးတၢ်သးခုကစီၣ်အသွံၣ်အထံအခံသုတလီၤဒၣ်တဂ့ၤန့ၣ် အဝဲမ့ၢ်အိၣ်ဒီးပမူပဒါလီၤ. ယိၤဟၣ်အဆၢဒိၣ် 21 အဆၢဖိ 16, 17 န့ၣ် ကစၢ်ခရံာ်စံးဘၣ်စီၤပ့းတရူး နအဲၣ်ယၤ နအဲၣ်ယၤ. အန့ၣ် ကစၢ်ယ့ၣ်ၡူးခရံာ်သံကွၢ်သၢဘျီ, တုၤမ့ၢ်ကစၢ်ခရံာ်သံကွၢ်သၢဘျီန့ၣ် စီၤပ့းတရူးအသးကဒ့ဒီထီၣ်တစဲးလီၤ. ဘၣ်မနုၤကစၢ်ယ့ၣ်ၡူးခရံာ်ဘၣ်သံကွၢ်ယၤသၢဘျီညါလဲၣ်. လံာ်မးသဲအဆၢဒိၣ် 26 အဆၢဖိ 35, 33, 35 န့ၣ် ပထံၣ်ဘၣ်က့ၤဖဲန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, ဒီးစီၤပ့းတရူးတဲဝဲဒၣ် ကစၢ်ဧၢ, ဖဲနသံအလီၢ်န့ၣ်ယကသံ, ဒီးပှၤမ့ၢ်ဟဲမၤယၤလၢယကမၤနၤ, ယကမၤအီၤ. ခီဖျိန့ၣ် စီၤပ့းတရူးယဲယဲတၢ်အိၣ်, ဒီးတုၤမ့ၢ်ကစၢ်ယ့ၣ်ၡူးခရံာ်ဘၣ်တၢ်ဟဲဖီၣ်အီၤန့ၣ် စီၤပ့းတရူးဃ့သနာ်ကွံာ်ကစၢ်ယ့ၣ်ၡူးခရံာ်ဒီး အတၢ်စူၢ်တၢ်နာ်အသွံၣ်အထံလၢတၢ်သးခုကစီၣ်န့ၣ် လီၤဒၣ်ကွံာ် ဟါမၢ်ကွံာ်အဃိဒီး ကစၢ်ယ့ၣ်ၡူးခရံာ်တုၤမ့ၢ်ဂဲၤဆၢထၢၣ်သမူထီၣ်က့ၤဝံၤလံန့ၣ် လဲၤဆူစီၤပ့းတရူးအအိၣ် နအဲၣ်ယၤ, သံကွၢ်ယၤသၢဘီန့ၣ် ခီဖျိလၢစီၤပ့းတရူးအသွံၣ်အထံလၢတၢ်သးခုကစီၣ်န့ၣ် အခံလီၤဒၣ်ဝဲအဃိန့ၣ်လီၤ. အဃိဒီး ကစၢ်ယ့ၣ်ၡူးခရံာ်ဘၣ်ထိၣ်ဟူးထိၣ်ဂဲၤ စီၤပ့းတရူးတၢ်သးခုကစီၣ်အသွံၣ်အထံလၢအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်သးခုကစီၣ်အသွံၣ်ထံလၢ အမ့ၢ်တၢ်သးခုကစီၣ်န့ၣ် အခံလီၤဒးသ့ဝဲဒၣ်စ့ၢ်ကီးလီၤ. အခံလီၤဒးသ့, တုၤမ့ၢ်အခံလီၤဒးန့ၣ် သွံၣ်ထံဝဲန့ၣ်န့ၣ် ကဲထီၣ်တၢ်စုၣ်တၢ်ပျၢ်သ့စ့ၢ်ကီးလီၤ. ခီဖျိလၢမုၣ်ကီၤလံၢ်အဃိလီၤ. အဃိဒီး လံာ်မးသဲအဆၢဒိၣ် 4 အဆၢဖိ 1 တုၤလၢ 10 န့ၣ် ကစၢ်ယ့ၣ်ၡူးခရံာ် ဒိးစိာ်ဒိးဘျၢထံဝံၤဒီး သးန့ၣ်ဆၢကတီၢ်ဆူပှၢ်မုၢ်ကနၢ လၢအဲၣ်ဒိးဒုးတၢ်အီၣ်တၢ်အီအနံၤ 40 အနၤ 40, ဖဲန့ၣ်မုၣ်ကီၤလံၢ်ဟဲလ့ပစီလီၤ. နာ်က့ဒီးဖဲန့ၣ်ပထံၣ်ဘၣ်က့ၤ ကစၢ်ယ့ၣ်ၡူးခရံာ် ဒီးအိၣ်ဒီးတၢ်စိတၢ်ကမီၤတဲဘၣ်မုၣ်ကီၤလံၢ်, မုၣ်ကီၤလံၢ်ဟးထီၣ်ကွံာ်တက့ၢ်. ဟးထီၣ်ကွံာ်တက့ၢ်. ကစၢ်ယ့ၣ်ၡူးခရံာ် ဒုးဟးထီၣ်ကွံာ်မုၣ်ကီၤလံၢ် လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီစ့ၢ်ကီးန့ၣ်လီၤ. အဃိဒီး တနံၤညါအံၤနၤယၤ ပဝဲပှၤကိးဂၤလၢအစူၢ်က့ၤနာ်က့ၤကစၢ်ခရံာ်န့ၣ် တၢ်သးခုကစီၣ်န့ၣ် မ့ၢ်ပသွံၣ်ပထံလီၤ. တၢ်သးခုကစီၣ်န့ၣ် အခံသုတလီၤဒးတဂ့ၤန့ၣ် ပဘၣ်ထိၣ်ဟူးထိၣ်ဂဲၤထီဘိ. တၢ်သးခုကစီၣ်အသွံၣ်အထံန့ၣ် သုတကဲထီၣ်တၢ်စုၣ်တၢ်ပျၢ်တဂ့ၤန့ၣ် ပဘၣ်ပာ်သူၣ်ပာ်သးထီဘိစ့ၢ်ကီးန့ၣ်လီၤ. တနံၤညါအံၤ ပဟဲသကိးဆူတၢ်ဘူၣ်တၢ်ဘါအဆၢကတီၢ်န့ၣ် ဒီးပနၢ်ဟူဘၣ်တၢ်သူၣ်ဝံၣ်သးဆၢတဖၣ်, ပနၢ်ဟူဘၣ်တၢ်ဒ်သိတုၤတဖၣ်, ပနၢ်ဟူဘၣ်စ့ၢ်ကီး ကယဲၢ်ခွါမုၣ်ခွါယဲၢ်တဖၣ်န့ၣ် အဝဲမ့ၢ်တၢ်ထိၣ်ဟူးထိၣ်ဂဲၤပှၤ လၢတၢ်သးခုကစီၣ်လၢအတၢ်ဖံးတၢ်မၤ ဒီးဘီမုၢ်တၢ်သးခုကစီၣ်အဂီၢ်န့ၣ်လီၤ. တၢ်ကတိၤလၢခံ ထံၣ်ဘၣ်က့ၤလီၤ. ခီဖျိလၢတၢ်သးခုကစီၣ်အဂ့ၢ်အကျိၤန့ၣ် မ့ၢ်စ့ၢ်ကီးတၢ်လၢအကါဒိၣ်လီၤ. အဃိဒီးသရၣ်ဖးဒိၣ်တၢ်တဲဝဲဒ်အံၤ, တၢ်အိၣ်မူလၢအလီၣ်ဖျါထီၣ်ကစၢ်ယွၤအလၤကပီၤန့ၣ် မ့ၢ်ဒၣ်တၢ်သးခုကစီၣ်အတၢ်မၤလီၤ. တနံၤညါအံၤကစၢ်ယ့ၣ်ၡူးခရံာ် ဒီးအလၤကပီၤကအိၣ်ဖျါထီၣ်အဂီၢ်န့ၣ် တၢ်ဂ့ၢ်မိၢ်ပှၢ်န့ၣ် တၢ်အဂ့ၢ်ခိၣ်သ့ၣ်န့ၣ် မ့ၢ်တၢ်မၤတၢ်သးခုကစီၣ်လီၤ. ဒီးပဝဲပှၤနာ်တၢ်တဖၣ် တၢ်ဘၣ်ဃးဒီးတၢ်သးခုကစီၣ်အတၢ်ဖံးတၢ်မၤအံၤန့ၣ် မ့တမ့ၢ်လၢအထိၣ်ဟူးထိၣ်ဂဲၤပှၤအဃိန့ၣ် ပစံးလီၤပသးလၢပှၤအဲၣ်ကစၢ်ယွၤ, ပှၤနာ်ကစၢ်ယွၤတသ့ဘၣ်. ပမ့ၢ်ပှၤစူၢ်က့ၤနာ်က့ၤကစၢ်ခရံာ်အဃိဒီး ကစၢ်ယွၤအတၢ်သးခုကစီၣ်, ဒီးကစၢ်ယွၤအကလုၢ်ကထါ, ဒီးတၢ်သးခုကစီၣ် မ့ၢ်တထိၣ်ဟူးထိၣ်ဂဲၤပှၤန့ၣ် ပစံးလီၤပသးလၢပအဲၣ်ကစၢ်ယွၤ, ပစံးလီၤပသးလၢပမ့ၢ်ပှၤလၢအနာ်ကစၢ်ယွၤတသ့ဒံးဘၣ်န့ၣ်လီၤ. အဃိဒီး 1 သ့းစၤနံးအဆၢဒိၣ် 2 ဆၢဖိ 19 န့ၣ် သုတမၤလီၤပ့ၢ်ကွံာ်သးန့ၣ်တဂ့ၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပှၤကိးဂၤဒဲးစ့ၢ်ကီးန့ၣ်တက့ၢ်. မ်တၢ်ဘျုးဒိၣ်မးလီၤ.